Hello hello တံၤဖိသကိးဖိသ့ၣ်, နံၤလၢအဂ့ၤ ဝီၤလၢအဂ့ၤ ဟါလၢကဒဲးနီၤ. အဝဲဒၣ်ယဟဲဟံးဒံးဒိကနၣ်ဖၠးကီၢ်သူလ့ၤတၢ်သးဝံၣ်တယိာ်နီၤ. တၢ်သးဝံၣ်တယိာ်အံၤန့ၣ် ဘၣ်ဃးဝဲဒၣ်လၢတၢ်ဘူၣ်တၢ်ဘါမ့ၢ်နီၤ, လၢဒ်သိးလၢတၢ်အိၣ်ဖှိၣ်အပူၤမ့ၢ်နီၤ, လၢမုၢ်ဒိၣ်မး မုၢ်ထံဆါလီၤမ့ၢ်နီၤ. အဃိန့ၣ် ဒ်သိးနတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်လဲၤထီၣ်လဲၤထီအဂီၢ်န့ၣ်နီၤ, ပကဘၣ်သူ လၢတၢ်အိၣ်ဖှိၣ်အပူၤန့ၣ်နီၤ ပကဘၣ်အိၣ်မူဒ်လဲၣ်မ့ၢ်နီၤ. ဒ်သိးပတဲလဲၣ်လၢ မ့မ့ၢ်လၢယဲလၢတၢ်ထံၣ်တခီပၤန့ၣ်မ့ၢ်နီၤ, လၢဒ်သိးနတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ကလဲၤထီၣ်လဲၤထီ, ဒီးဒ်သိးနကဒိးန့ၢ်ဘၣ်တၢ်လၢနဘၣ်သးအဂီၢ်န့ၣ်နီၤ, ပတဲလဲၣ်တၢ်လၢ မ့မ့ၢ်ယဲလၢတၢ်ထံၣ်တခီပၤန့ၣ်နီၤ, တၢ်ပာ်ကဲ တၢ်ပာ်ကဲမ့ၢ်တၢ်လၢအရ့ဒိၣ်, တၢ်လၢနမၤ တၢ်ပာ်ကဲမ့ၢ်တၢ်လၢအရ့ဒိၣ်လီၤ. ဒ်သိးနတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်န့ၣ်နီၤ, တၢ်ပာ်ကဲမ့ၢ်တၢ်လၢအရ့ဒိၣ်နီၤ. ဝံၤဒီးန့ၣ်နီၤ, ဝံၤဒီး လၢနတၢ်အိၣ်ဖှိၣ်အပူၤန့ၣ်နီၤ, တၢ်ပာ်ထီၣ်ထီသး, တၢ်ပာ်ထီၣ်ထီသးမ့ၢ်အိၣ်န့ၣ်နီၤ, အဝဲဒၣ်န တၢ်အိၣ်ဖှိၣ် တၢ်အိၣ်ဖှိၣ်ဒိၣ်ထီၣ်ထီထီၣ်လဲၤထီၣ်တသ့ဘၣ်နီၤ. ပတဲလဲၣ်နီၤ, ဒီးတၢ်ကတိၤ, တၢ်ကတိၤ လၢနတၢ်အိၣ်ဖှိၣ်အပူၤန့ၣ်န့ၣ် ပကတဲလဲၣ်လၢ ပမ့ၢ်ဒၣ်ပှၤကညီန့ၣ် ပကတဲလဲၣ်လၢ ပနၢ်ပၢၢ်တၢ်လီၤမ့ၢ်ကီး. အဃိန့ၣ် တၢ်ကတိၤန့ၣ် ပတသးလီၤကီဝဲဒၣ်တၢ်ကတိၤသ့ၣ်တဖၣ်လၢအကၢသ့ၣ်တဖၣ်န့ၣ်ဘၣ်. ပကတဲဒ်သိး တၢ်ကတိၤသ့ၣ်တဖၣ်န့ၣ်ဘၣ်. ဒ်ပမ့ၢ်ခရံာ်အဖိအလံၤန့ၣ်နီၤ, တၢ်ကတိၤမ့ၢ်တၢ်လၢအရ့ဒိၣ်နီၤ. ဒ်သိးအဝဲ တၢ်ကတိၤန့ၣ်နီၤ, စံးဆၢတၢ်မုာ်မုာ်န့ၣ် ဘီဃုာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ကထိၣ်ဂဲၤတၢ်သးထီၣ်လီၤ. အဃိန့ၣ် လၢတၢ်အိၣ်ဖှိၣ်အပူၤန့ၣ်နီၤ, မ့မ့ၢ်တၢ်ကတိၤ စံးဆၢတၢ်မုာ်မုာ်န့ၣ် ဘီဃုာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ကထိၣ်ဂဲၤတၢ်သးထီၣ်လီၤ. လၢပတၢ်အိၣ်ဖှိၣ်အပူၤန့ၣ်နီၤ, တၢ်ကတိၤဆါမ့ၢ်အိၣ်, တၢ်ကတိၤဆါလိာ်သးမ့ၢ်အိၣ်န့ၣ်နီၤ, ပတဲလဲၣ်လၢပထံ ပတၢ်အိၣ်ဖှိၣ်ဒိၣ်ထီၣ်ထီထီၣ်လဲၤထီၣ်လဲၤထီတသ့ဘၣ်နီၤ. ပတဲလဲၣ်နီၤ, တၢ်ကတိၤ စံးဆၢတၢ်မုာ်မုာ် ဘီဃုာ်တၢ်သးထီၣ်လီၤ. ပမ့ၢ်ပှၤဒိၣ်ပတုာ်ဃုာ်ပသ့ၣ်ညါနပုၢ်တၢ်လံ တမ့ၢ်လၢပကဘၣ်ကတိၤတၢ်လၢတၢ်ကတိၤအကၢအဖီခိၣ်မး ပနၢ်ပၢၢ်လိာ်သးတမံၤဘၣ်နီၤ. လၢတၢ်အဲၣ်တၢ်ကွံန့ၣ်န့ၣ်နီၤ, အဝဲဒၣ် ပကတဲလဲၣ်လၢတၢ်အဲၣ်တၢ်ကွံန့ၣ်နီၤ, ပတဲလဲၣ် ပမၤဒိၣ်ထီၣ်လဲၤထီၣ် ပတၢ်အိၣ်ဖှိၣ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ပှၤဒိၣ်ပတုာ်ဃုာ်ပှၤသ့ၣ်ညါနပုၢ်တၢ်လံနီၤ, ပကတိၤလၢတၢ်အဲၣ်တၢ်ကွံမ့ၢ်တသ့ဘၣ်န့ၣ်နီၤ, ပတတုၤဆူတၢ်လၢ ပတတုၤဆူတၢ်လၢပဘၣ်သးနီတဘျီဘၣ်နီၤ. အဃိန့ၣ်န့ၣ်နီၤ, အဃိန့ၣ် လၢနတၢ်အိၣ်ဖှိၣ်အပူၤန့ၣ်နီၤ, ပတဲလဲၣ်တၢ်ပာ်ကဲ, တၢ်ပာ်ကဲ, တၢ်လၢပအိၣ်လၢသုဂီၢ်ချၢန့ၣ် ပကတဲလဲၣ်လၢတၢ်ပာ်ကဲသ့ၣ်တဖၣ်န့ၣ် စံးဆၢဒိၣ်မးနီၤ. ပတဲလဲၣ်လၢ ပအိၣ်လၢကလုာ်အဂၤန့ၣ်န့ၣ် ပတဲလဲၣ်လၢ ပတဲလဲၣ်လၢ ပမ့ၢ်ထံၣ်ဘၣ်လၢပထံပကီၢ်န့ၣ် ပတဲလဲၣ်လၢ တၢ်ပာ်ကဲသ့ၣ်တဖၣ်န့ၣ်အိၣ်အါမးနီၤ. ဒ်သိးပအိၣ်တၢ်သိၣ်တၢ်သီသ့ၣ်တဖၣ် ပတဲတၢ်ပာ်ကဲသ့ၣ်တဖၣ်န့ၣ်အိၣ်အါလီၤနီၤ. ဘၣ်ဆၣ် ဒ်သိးနမ့ၢ်အဲၣ်ဒိးဝဲဒၣ်နတၢ်အိၣ်ဖှိၣ်ဒိၣ်ထီၣ်ထီထီၣ်လဲၤထီၣ်လဲၤထီ, ဒ်သိးနမ့ၢ်အဲၣ်ဒိး ဒ်သိးပတၢ်အိၣ်ဖှိၣ်ဖိသ့ၣ်တဖၣ်တၢ်မၤသကိးတၢ်က ပတဲလဲၣ်လၢ တၢ်အိၣ်ဖှိၣ်ဖိသ့ၣ်တဖၣ်တၢ်မၤသကိးတၢ် ကဖံးမၤဒ်သိးတၢ်အဲၣ်တၢ်ကွံတၢ်မုာ်တၢ်ခုၣ်, တၢ်ပာ်ဖှိၣ်မၤသကိးဒ်သိး အဃိန့ၣ် ပကဘၣ်အိၣ်ဝဲဒၣ်ဒီး ပတဲလဲၣ်လၢတၢ်အဲၣ်တၢ်ကွံန့ၣ်လီၤ. တၢ်အဲၣ်တၢ်ကွံ, ပတဲလဲၣ်လၢစံးဆၢတၢ်မုာ်မုာ်န့ၣ် ဘီဃုာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်သးထီၣ်လီၤ. ပလဲၤမၤ ပလဲၤလၢတၢ်လုၢ်လီၢ်စီဆှံန့ၣ် ပတလဲၤမၤပတၢ်ဖံးတၢ်မၤတမံၤဘၣ်. ပတလဲၤမၤပတၢ်ဖံးတၢ်မၤဘၣ်. ပတလဲၤမၤနတၢ်ဖံးတၢ်မၤဘၣ်. ပတလဲၤမၤယတၢ်ဖံးတၢ်မၤ လၢတၢ်အိၣ်ဖှိၣ်အပူၤန့ၣ် တၢ်လၢပမၤန့ၣ် ပမၤယွၤအတၢ်, အဃိန့ၣ် ပကဘၣ်မၤတၢ်လၢတၢ်အဲၣ်တၢ်ကွံ, အဃိန့ၣ်မ့ၢ်ဝဲဒၣ်ကစၢ်ယွၤလိၣ်ဘၣ်နီၤ. တၢ်အဲၣ်တၢ်ကွံ, ယွၤလိၣ်ဘၣ်တၢ်စီဆှံ တၢ်အဲၣ်တၢ်ကွံ, အဃိန့ၣ် ကစၢ်ယွၤလိၣ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ်, အဃိန့ၣ် နမ့ၢ်လဲၤဝဲဒၣ်လၢယွၤတၢ်လုၢ်လီၢ်စီဆှံန့ၣ် ပတဲလဲၣ် ပသ့ၣ်ညါနီၤ ဘၣ် ပတဲလဲၣ် ဝဲန့ၣ်မ့ၢ်ဝဲဒၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်သူအီၤလၢပတၢ်လုၢ်လီၢ်စီဆှံန့ၣ်လီၤ. အဃိန့ၣ် ဘၣ်မနုၤဃိလဲၣ် တၢ်လၢပလဲၤလၢ ပတဲလဲၣ် ပတဲလဲၣ်တၢ်လၢယလဲၤ ပတဲလဲၣ်တၢ်လၢပလဲၤထီၣ်ဘါယွၤန့ၣ် ပလဲၤမၤယွၤအတၢ်လီၤ. ပတလဲၤမၤပှၤကညီအတၢ်ဖံးတၢ်မၤ. အဃိန့ၣ်န့ၣ် တၢ်လၢကစၢ်ယွၤဘၣ်သးဒိၣ်ကတၢၢ်န့ၣ် ဘၣ်သးဝဲဒၣ်ပသး သးတၢ်သးခွံဖျၢၣ်န့ၣ် မ့ၢ်ဆိကမိၣ်အိၣ်ဝဲဒၣ်နီၤ ပကဘၣ်မၤလၢတၢ်အဲၣ်တၢ်ကွံ တၢ်ဆီၣ်လီၤသး တၢ်ပာ်ဖှိၣ်မၤသကိးလီၤ. လၢတၢ်အိၣ်ဖှိၣ်ပူၤန့ၣ် သးတၢ်သးခွံဖျၢၣ်န့ၣ်န့ၣ် မ့ၢ်တအိၣ်ဘၣ်န့ၣ် တၢ်အိၣ်ဖှိၣ်ဒိၣ်ထီၣ်ထီထီၣ်လဲၤထီၣ်လဲၤထီတသ့ဘၣ်နီၤ. တၢ်အိၣ်ဖှိၣ်ဖိသ့ၣ်တဖၣ်ကလီၤမုၢ်လီၤဖး ကလီၤမုၢ်ပြံပြါလီၤ. ဒ်သိးပတၢ်အိၣ်ဖှိၣ်ဖိကဒိၣ်ထီၣ်ထီထီၣ်ကအါထီၣ် ကလဲၤထီၣ်လဲၤထီအဂီၢ်န့ၣ် သးတၢ်သးခွံဖျၢၣ်ကဘၣ်အိၣ်ဝဲဒၣ်လၢတပူၤထီဘိ ဒ်သိး ဒ်သိးပကမၤ ဒ်သိးပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်ကျဲထီၣ်လဲၤထီၣ်အဂီၢ်န့ၣ်လီၤ. အဃိန့ၣ် ဒ်သိးယွၤအဘီအမုၢ်ကဒိၣ်ထီၣ်ထီထီၣ် ဒ်သိးပှၤကထံၣ်ဝဲဒၣ်လၢ ယွၤမ့ၢ် ပတဲလဲၣ် ကစၢ်နီၢ်နီၢ်, ယွၤန့ၣ်မၤစၢၤတၢ်သ့, ယွၤမ့ၢ် တၢ်ခဲလၢာ်န့ၣ်လီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်သူအီၤလၢ ပတဲလဲၣ် လၢတၢ်အိၣ်ဖှိၣ်အပူၤန့ၣ်လီၤ. တၢ်ပာ်ထီၣ်ထီသး လၢတၢ်အိၣ်ဖှိၣ်အပူၤ, နမ့ၢ်ပမ့ၢ်ဝဲဒၣ်တၢ်အိၣ်ဖှိၣ်ဖိလီၤ, ပမ့ၢ်ဝဲဒၣ်တၢ်အိၣ်ဖှိၣ်ခိၣ်နၢ်လီၤ, ပမၤသကိးတၢ်လီၤ. လၢတၢ်အိၣ်ဖှိၣ်အပူၤန့ၣ် တၢ်ပာ်ထီၣ်ထီသးမ့ၢ်အိၣ်န့ၣ်နီၤ ပတဲလဲၣ်လၢ ပတဲလဲၣ်လၢ တၢ်အိၣ်ဖှိၣ်ဖိ ပတဲလဲၣ် လၢတၢ်အိၣ်ဖှိၣ်ပူၤ တၢ်ပာ်ထီၣ်ထီသးမ့ၢ်အိၣ်န့ၣ်နီၤ တၢ်အိၣ်ဖှိၣ်ဖိသ့ၣ်တဖၣ်ကလီၤမုၢ်ပြံပြါ ကလီၤမုၢ်လီၤမၢ်လီၤ. ဘၣ်မနုၤအဃိလဲၣ် လၢတၢ်လၢပမၤတၢ်န့ၣ် ပမၤလၢယွၤတၢ်ဖံးတၢ်မၤလီၤ. ပကဘၣ်မၤလၢတၢ်ဆီၣ်လီၤသးလီၤ. ပကဘၣ် ဘါသကိးတၢ်ယွၤဒ်သိးတၢ်ဆီၣ်လီၤသးအပူၤလီၤ. လၢပတၢ်အိၣ်ဖှိၣ်အပူၤန့ၣ်နီၤ ပတဲလဲၣ်လၢတၢ်ပာ်ထီၣ်ထီသးမ့ၢ်အိၣ်န့ၣ်နီၤ ပတဲလဲၣ်လၢ ပတၢ်အိၣ်ဖှိၣ်ဒိၣ်ထီၣ်ထီထီၣ်လဲၤထီၣ်လဲၤထီၣ်တသ့နီတဘျီဘၣ်နီၤ. အဃိန့ၣ်န့ၣ်နီၤ ပတၢ်ပာ်ထီၣ်ထီသးမ့ၢ်အိၣ်န့ၣ်နီၤ ပတဲလဲၣ်လၢ ပမ့ၢ်လဲၤဘါယွၤဘၣ်ဆၣ်သနာ်က့န့ၣ်နီၤ ပကအိၣ်ဒၣ်ထဲတၢ်အ့ၣ်လိာ်ဆိးက့ တၢ်ကတိၤသ့ၣ်တဖၣ်လၢအတမုာ်သ့ၣ်တဖၣ်လီၤ. ဒ်သိးပတဲလဲၣ်လၢ န့ၣ်နီၤ တၢ်သ့ၣ်တဖၣ်န့ၣ် မ့ၢ်အိၣ်ဝဲဒၣ်လၢ တၢ်အိၣ်ဖှိၣ်အပူၤန့ၣ်နီၤ ပတဲလဲၣ်လၢပတၢ်အိၣ်ဖှိၣ်ဒိၣ်ထီၣ်ထီထီၣ်လဲၤထီၣ်တသ့ဘၣ်နီၤ. ပမ့ၢ်ဒၣ်ပှၤကညီ ပအိၣ်ဒီးတၢ်သ့ၣ်ညါနၢ်ပၢၢ်လီၤ. တကြၢးလၢပကဘၣ်ကတိၤတၢ်လၢ တၢ်ပာ်ထီၣ်ထီသးအဖီခိၣ်တမ့ၢ်ဘၣ်, တၢ်သူၣ်ကံၢ်သးကါအဖီခိၣ်တမ့ၢ်ဘၣ်. ပကတိၤတၢ်လၢတၢ်အဲၣ်တၢ်ကွံန့ၣ်နီၤ ပမၤသကိးတၢ်န့ၣ် အိၣ်ပှဲၤဝဲဒၣ်ထဲတၢ်မုာ်တၢ်ခုၣ် ဒီးတၢ် ပတဲလဲၣ်လၢ ပတဲလဲၣ်လၢ ပမ့ၢ်မၤလၢတၢ်အဲၣ်တၢ်ကွံန့ၣ်နီၤ ပကတဲလဲၣ်လၢ လၢတၢ်အိၣ်ဖှိၣ်တဖျၢၣ်အပူၤန့ၣ် ကအိၣ်ပှဲၤဝဲထဲတၢ်မုာ်တၢ်ခုၣ်လီၤ. ပကအိၣ်ပှဲၤဝဲထဲတၢ်နံၤတၢ်အ့လီၤ. ပကအိၣ်ပှဲၤထဲ အဃိန့ၣ် တၢ်မၤသကိး ပမၤယွၤတၢ်န့ၣ်နီၤ ပကဘၣ်မၤသကိးတၢ်လၢတၢ်အဲၣ်တၢ်ကွံန့ၣ်လီၤ. အဃိန့ၣ်န့ၣ်နီၤ ယကဟံးဒုးကနၣ်သုတၢ်သးဝံၣ်တယုၢ်နီၤ, တၢ်သးဝံၣ်တယုၢ်န့ၣ်မုာ်ဒိၣ်မး, ယကနၣ်န့ၣ်မ့ၢ်နီၤ ဘၣ်ယသးဖးမုာ်နီၤ, ပကတဲလဲၣ်လၢအဝဲဒၣ် ပတဲလဲၣ်လၢ လၢနတၢ်အိၣ်ဖှိၣ်အပူၤန့ၣ်နီၤ ပတဲလဲၣ်လၢ ကနၣ်မ့ၢ်ထံမ့ၢ်နီၤ မုာ်ဒိၣ်မးနီၤ, ယကနၣ်န့ၣ်မ့ၢ်နီၤ အဝဲဒၣ်ဘၣ်ယသးမုာ်ဒိၣ်မးဒီး အဝဲဒၣ်ပတဲလဲၣ်လၢ ယကနၣ်ဖးမုာ်နီၤ, သုလဲၤ ကနၣ်နီၤ ဖးမုာ် ပတဲလဲၣ် ပမ့ၢ်ယွၤအတၢ်လုၢ်ဟံၣ်နီၤ ပသးန့ၣ် တၢ်လၢပက့ၤပဂီၤန့ၣ်မ့ၢ်ယွၤအတၢ်လီၤ. တၢ်လၢပလဲၤလၢတၢ်ပယီၤသရိာ်န့ၣ် ပလဲၤဝဲဒၣ်ယွၤအတၢ်လုၢ်ဟံၣ်လီၤ. အဃိန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် ယကတဲတဲဝဲဒၣ်ပှၤပှဲၤနီၤ လၢယသးလီၤနီၤ. အဝဲ ပကတဲလဲၣ်လၢ ပမ့ၢ်လဲၤဝဲဒၣ်လၢယွၤတၢ်လုၢ်ဟံၣ်ဘၣ်အီၤဘီန့ၣ် ပတၢ်ဆိကမိၣ်ကအိၣ်အမျိုးမျိုးကလုာ်လီၤ. ပတဲလဲၣ်လၢ ပတဲလဲၣ် ပဆိကမိၣ်လၢ ပဆိကမိၣ်တၢ်မျိုးမျိုးကလုာ်လီၤ. ဘၣ်ဆၣ်သနာ်က့ ပလဲၤလၢယွၤတၢ်လုၢ်ဟံၣ် တၢ်သ့ၣ်တဖၣ်န့ၣ် ပကဘၣ်ပာ်တ့ၢ်ဝဲဒၣ်လၢ တၢ်လီၢ်ခံလီၤ. အဃိန့ၣ် ပမ့ၢ်လဲၤလၢယွၤတၢ်လုၢ်ဟံၣ်န့ၣ်နီၤ တၢ်သးထီၣ်ထီသ့ၣ်တဖၣ် တၢ်ကတိၤလၢအတဂ့ၤသ့ၣ်တဖၣ်န့ၣ် ပကဘၣ်ပာ်တ့ၢ်ဝဲဒၣ်လၢပဟံၣ်ပဃီလီၤ. ဘၣ်ပာ်တ့ၢ်ဝဲဒၣ်လီၤ. မ့ၢ်တလဲၤလၢယွၤတၢ်လုၢ်ဟံၣ်န့ၣ်နီၤ တၢ်ကတိၤသ့ၣ်တဖၣ် တၢ်သ့ၣ်တဖၣ်န့ၣ် ပလဲၤကၠီၤသ့ဘၣ်. ဘၣ်မနုၤဃိလဲၣ် ပလဲၤယွၤတၢ်လုၢ်ဟံၣ်န့ၣ် ပတဲလဲၣ် ပလဲၤယွၤမ့ၢ်တၢ်စီတၢ်ဆှံ တၢ်လုၢ်လီၢ်စီဆှံန့ၣ်မ့ၢ်ဝဲဒၣ် ပကတဲလဲၣ်လၢ တၢ်လၢတၢ်လုၢ်လီၢ်စီဆှံန့ၣ်မ့ၢ်ဝဲဒၣ် ပကတဲလဲၣ်လၢ ပကတဲလဲၣ် တၢ်လၢတၢ်လုၢ်လီၢ်စီဆှံန့ၣ်မ့ၢ်ဝဲဒၣ် ယွၤတၢ် ယွၤအသး ဒီးပနီၢ်ကစၢ် ပနီၢ်ခိနီၢ်ကစၢ်န့ၣ် ပမ့ၢ်ယွၤတၢ်လုၢ်ဟံၣ်လီၤ. အဃိန့ၣ် မ့ၢ်တုၤလၢပလဲၤလၢယွၤတၢ်လုၢ်ဟံၣ်န့ၣ်နီၤ ပတဲလဲၣ် ယွၤတၢ်လုၢ်ဟံၣ်န့ၣ်မ့ၢ်ဝဲဒၣ် ယွၤတၢ် ယွၤ အဃိန့ၣ်န့ၣ် အဃိန့ၣ်န့ၣ် ယွၤတၢ်လုၢ်ဟံၣ်ဝဲန့ၣ်လီၤ. အဃိန့ၣ်န့ၣ် မ့ၢ်တုၤလၢပလဲၤလၢယွၤတၢ်လုၢ်ဟံၣ်န့ၣ်နီၤ တၢ်သူၣ်ထီၣ်သးထီၣ် တၢ်သူၣ်ကံၢ်သးကါ တၢ်ကတိၤတရီတပါ တၢ်ကတိၤသ့ၣ်တဖၣ်န့ၣ် တၢ်ဆိကမိၣ်ဆိကမးလၢအအၢအသီသ့ၣ်တဖၣ်လၢ social media မ့ၢ်ဂ့ၤ လၢဟံၣ်ပူၤဃီပူၤမ့ၢ်ဂ့ၤသ့ၣ်တဖၣ်န့ၣ် ပတဘၣ်လဲၤစိာ်လၢယွၤတၢ်လုၢ်ဟံၣ်ဘၣ်. ပာ်တ့ၢ်လံ လဲၤလၢယွၤအဟံၣ်န့ၣ် လဲၤလၢသူၣ်လၢသး လဲၤလၢနနာ်အီၤ လဲၤဒ်အဝဲမ့ၢ်ယွၤကစၢ်တဂၤလၢ အဝဲဒၣ်ပတဲလဲၣ်လၢ ပတဲလဲၣ် လဲၤဒ်သိးအဝဲဒၣ်မ့ၢ်ယွၤကစၢ်တဂၤလၢ ပဘူၣ်ထီၣ်ဘါထီၣ် အဃိန့ၣ်န့ၣ် ပကဘၣ်ပာ်ကဲပယွၤကစၢ် မ့ၢ်ထံၣ်ဘၣ်ဝဲဒၣ်လၢ ကလီၤသူသ့ၣ်တဖၣ်န့ၣ်တဲနၤနီၤ အဝဲသ့ၣ်အတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ပတဲပတထိၣ်တြီၤယွၤဒီးတၢ်ဝဲန့ၣ်ဘၣ် ဘၣ်ဆၣ်သနာ်က့ ပဆိကမိၣ်ကွၢ် အဝဲသ့ၣ်မ့ၢ် အဝဲသ့ၣ်ပာ်ကဲယွၤကစၢ်လီၤ. အဃိန့ၣ် ပဝဲစ့ၢ်ကီးန့ၣ် ပကဘၣ်မ့ၢ်ပှၤတဂၤလၢအဝဲဒၣ် ပမ့ၢ်လဲၤဘူၣ်ထီၣ်ဘါထီၣ်ယွၤပကစၢ်န့ၣ်နီၤ ပကဘၣ်အိၣ်တၢ်ပာ်ကဲကစၢ်ယွၤ တၢ်ပာ်ကဲမ့ၢ်တၢ်လၢအရ့ဒိၣ်လီၤ. အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်နီၤ. တၢ်လၢပကဲပှၤကညီ တၢ်လၢပကဲပှၤကညီန့ၣ်နီၤ လၢပလုၢ်ကစၢ်တုၤလၢခဲလၢာ်န့ၣ် တၢ်ပာ်ကဲန့ၣ်အိၣ်ဝဲဒၣ်လီၤ. အဃိန့ၣ်န့ၣ် တၢ်ပာ်ကဲလိာ်သးမ့ၢ်အိၣ်န့ၣ်နီၤ respect, respect န့ၣ်တၢ်ပာ်ကဲလိာ်သး, တၢ်ပာ်ကဲလိာ်သးမ့ၢ်အိၣ်န့ၣ် ပကတဲလဲၣ်လၢ ပကတဲလဲၣ်လၢ ပကတုၤဝဲဒၣ်တၢ်လၢပဘၣ်သးခဲလၢာ်လီၤ. အဃိန့ၣ် တၢ်ပာ်ကဲလိာ်သးမ့ၢ်အိၣ်န့ၣ် ပကမၤယွၤတၢ်လၢတၢ်သူၣ်ဖှံသးညီတၢ်သူၣ်သးခုန့ၣ်လီၤ. ပကတဲလဲၣ် ပှၤတဂၤန့ၣ်မ့ၢ်ပှၤသးပှၢ်လီၤ ပကဘၣ်ပာ်ကဲအီၤ, ပှၤတဂၤန့ၣ်မ့ၢ်နီၢ်စီလီၤ ပကဘၣ်ကတိၤဒ်သိးနီၢ်စီ, တၢ်ပာ်ကဲလိာ်သး တၢ်ကတိၤ respect, respect တၢ်ကတိၤလၢအမုာ်မုာ်သ့ၣ်တဖၣ်ကဘၣ်အိၣ်, ဘၣ်မနုၤဃိလဲၣ်လၢ ပမ့ၢ်ကွၢ်ဝဲဒၣ်လၢထံရူၢ်ကီၢ်သဲးန့ၣ်န့ၣ် တမ့ၢ်လၢပှၤကညီဖိသ့ၣ်တဖၣ်န့ၣ် မၤသကိးတသ့ဘၣ်, မၤသ့, ဘၣ်ဆၣ်တၢ်လၢ ပှၤကညီဖိသ့ၣ်တဖၣ်လၢ ပှၤကညီဖိသ့ၣ်တဖၣ်တၢ်လၢ အဝဲသ့ၣ်မၤသကိးတသ့ဘၣ်န့ၣ် တၢ်ကတိၤ, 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 တၢ်ကတိၤလၢတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် တၢ်မၤသကိးတၢ်သ့ၣ်တဖၣ်န့ၣ် ပမၤအီၤတသ့ဘၣ်, တနံၣ်နီတဘျီဘၣ်. အဃိန့ၣ်န့ၣ် တၢ်ကတိၤန့ၣ် ပမ့ၢ်ပှၤဒိၣ်တုာ်ခိၣ်ပှဲၤပှၤသ့ၣ်ညါနၢ်ပၢၢ်တၢ်လီၤ. ကတိၤလၢတၢ်အဲၣ်တၢ်ကွံသ့လီၤ. ကတိၤတၢ်လၢတၢ်မုာ်တၢ်စံးဆၢတၢ်လၢအမုာ်မုာ်သ့လီၤ. ပဘၣ်ကတိၤစံးဆၢတၢ်လၢ တၢ်သူၣ်ဒိၣ်သးဖျိးတၢ်သူၣ်ဝံၣ်သးကါဘၣ်. အဃိန့ၣ်န့ၣ် တၢ်ကတိၤဒုၣ်ဒွဲၣ် တၢ်ကတိၤတရီတပါန့ၣ် ပထးခိၣ်ပပျံၤသ့ၣ်တဖၣ်န့ၣ် ပကဘၣ်ပလီၢ်ပသးမးနီၤ. ဘၣ်မနုၤဃိလဲၣ်လၢဒ်သိးအသုတ ဘၣ်မနုၤဃိလဲၣ် ပပှၤကလုာ်သ့ၣ်တဖၣ်လီၤမုၢ်ပြံပြါန့ၣ်န့ၣ် ခီဖျိလၢပတၢ်ကတိၤအဃိ, အဃိန့ၣ်န့ၣ် ပတဲလၢပှၤကညီဖိကဒဲဒုးလီၤက့ၤသး မၤသံလီၤက့ၤသးန့ၣ် ခီဖျိလၢပတၢ်ကတိၤအဃိ, ခီဖျိလၢပအဲၣ်ဝဲဒၣ်တၢ်သဘံၣ်သဘုၣ်အါန့ၢ်ဒံး တၢ်ဃူတၢ်ဖိးအဃိ, ပှၤကညီဖိသ့ၣ်တဖၣ်န့ၣ် ဘၣ်မၤသံလီၤက့ၤသး ဘၣ်သံကဒဲကဒဲဒၣ်ဝဲလီၤ. အဃိန့ၣ် ဒ်သိးပကမၤနံၣ်က့ၤထံကီၢ် ပတၢ်သဘျ့ပမၤနံၣ်အီၤအဂီၢ်န့ၣ် ပမၤအီၤတနံၣ်ဘၣ်, ပမၤအီၤတတုၤဘၣ်. ဒ်သိးပဘၣ်သးလီၤကီတၢ်မုာ်တၢ်ခုၣ်ပတၢ်သဘျ့မ့ၢ်ဂ့ၤ ပမၤအီၤတနံၣ်, ခီဖျိလၢပတၢ်ဃူတၢ်ဖိးတအိၣ်ဘၣ်အဃိန့ၣ်လီၤ. ခီဖျိလၢပတၢ်ကတိၤအဃိန့ၣ်လီၤ. အဃိန့ၣ်ဒီး ပမ့ၢ်ဆိကမိၣ်ကွၢ်ပှၤကညီဖိလီၤမုၢ်ပြံပြါန့ၣ် လီၤမုၢ်ပြံပြါ လီၤမုၢ်န့ၣ် ခီဖျိလၢပတၢ်ကတိၤအဃိန့ၣ်လီၤ. ခီဖျိလၢပတၢ်ကတိၤန့ၣ် ပမ့ၢ်ပှၤဒိၣ်တုာ်ခိၣ်ပှဲၤပှၤသ့ၣ်ညါနၢ်ပၢၢ်တၢ်လီၤ. ပနၢ်ပၢၢ်တၢ် အဃိန့ၣ်န့ၣ် ပဘၣ်သ့ၣ်တၢ်ကီတၢ်ခဲသ့ၣ်တဖၣ်န့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်တုၤလၢပမၤယွၤတၢ် မ့ၢ်တုၤလၢပမၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် ပကဘၣ်ပာ်တ့ၢ်ဝဲဒၣ်တၢ်သ့ ပတၢ်ကီတၢ်ခဲသ့ၣ်တဖၣ်န့ၣ်ခဲလၢာ်, ဒီးပဘၣ်ဂုာ်ကျဲးစၢးမၤတၢ်လၢယွၤအဂီၢ် မၤလၢထံကီၢ်ဒီးပှၤကလုာ်အဂီၢ်လီၤ. ဝဲန့ၣ်မး ပကမၤပကအိၣ်တၢ်ဃူတၢ်ဖိးလီၤ. ဒ်သိးပှၤကညီဖိကန့ၢ်ဘၣ်က့ၤအထံအကီၢ်တၢ်သဘျ့တၢ်မုာ်တၢ်ခုၣ်န့ၣ် ဒ်သိးပှၤကညီဖိကအိၣ်ဘၣ်က့ၤဒၣ်ထံအကီၢ်တၢ်သဘျ့တၢ်မုာ်တၢ်ခုၣ်န့ၣ် ပကဘၣ်စီၤလီၤဝဲဒၣ်ပတၢ်ကတိၤ, အဃိန့ၣ် ပတဘၣ်လဲၤတၢ်ထီဒါ တၢ်သဘံၣ်သဘုၣ်ဘၣ်. ပတအဲၣ်ဝဲဒၣ်တၢ်သ့ၣ်တဖၣ်န့ၣ်ဘၣ်, ပအဲၣ်ဝဲဒၣ်တၢ်မုာ်တၢ်ခုၣ်တၢ်သဘျ့လီၤ. အဃိန့ၣ် ပကဘၣ်ဂဲၤဆၢထၢၣ်ဃူဖိး, အဃိန့ၣ် Okay ဝံၤန့ၣ် ယကတဲဒၣ်ပှဲၤပှဲၤလီၤမးနီၤ အဝဲဒၣ်ယကဖှဲးပၠးသုအဝဲဒၣ် တၢ်သးဝံၣ်တယုၢ်လၢပကတဲလဲၣ်လၢ ပမ့ၢ်ယွၤတၢ်လုၢ်ဟံၣ်မးနီၤ. အဃိန့ၣ် ကနၣ်ဖးမုာ်, ကနၣ်ဘၣ်ယသးဖးမုာ်နီၤ. အဃိန့ၣ်န့ၣ် ခီဖျိယကနၣ်ဘၣ်ယသးမုာ်အဃိဒီး ယဟဲထီၣ်တဲဝဲဒၣ်တၢ်သ့ၣ်တဖၣ်အံၤမးနီၤ. အဃိန့ၣ်န့ၣ် အဝဲဒၣ်ပကတဲကွၢ်န့ၣ်မးနီၤ. အဝဲဒၣ်တၢ်သးဝံၣ်ခိၣ်တီမ့ၢ်ဝဲဒၣ် ပမ့ၢ်ယွၤတၢ်လုၢ်ဟံၣ်လီၤ. ပမ့ၢ်ယွၤတၢ်လုၢ်ဟံၣ်, ကနၣ်ဖးမုာ်, ကနၣ်စၢ်, ကနၣ်ဖးမုာ်. ပက့ၤလၢတီဆၢကတီၢ် မုၢ်နံၤတဖၣ်မ့ၢ်အအၢအသီ, ပမ့ၢ်မူလၢသးလ့အပူၤ, မ်ပလဲၤလၢအကျဲပူၤ, ပမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်လၢပပူၤ, ဆိကမိၣ်ထီၣ်ဒီးသ့ၣ်ညါ, အိၣ်မူလၢတၢ်ပလီၢ်သး. ပက့ၤလၢတီဆၢကတီၢ် မုၢ်နံၤတဖၣ်မ့ၢ်အအၢအသီ, ပမ့ၢ်မူလၢသးလ့အပူၤ, မ်ပလဲၤလၢအကျဲပူၤ, ပမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်လၢပပူၤ, ဆိကမိၣ်ထီၣ်ဒီးသ့ၣ်ညါ, အိၣ်မူလၢတၢ်ပလီၢ်သး. ပှၤတဂၤဂၤမ့ၢ်မၤဟးဂီၤ ယွၤတၢ်လုၢ်ဟံၣ်, ယွၤကမၤဟးဂီၤစ့ၢ်ကီးအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ် မ့ၢ်ဝဲတၢ်စီတၢ်ဆှံ ဒီးပဒီပုၢ်ဝဲၢ်နီၢ်ကစၢ်မ့ၢ်တၢ်ဒ်န့ၣ်အသိး. ပက့ၤလၢတီဆၢကတီၢ် မုၢ်နံၤတဖၣ်မ့ၢ်အအၢအသီ, ပမ့ၢ်မူလၢသးန့ၣ်အပူၤ, မ်ပလဲၤလၢအကျဲအပူၤ, ပမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်လၢပပူၤ, ဆိကမိၣ်တီၢ်လီၤသ့ၣ်ညါ, အိၣ်မူလၢတၢ်ပၢလီၤသး. ပှၤတဂၤလၢမ့ၢ်မၤဟးဂီၤ ယွၤတၢ်လုၢ်ဟံၣ်, ယွၤကမၤဟးဂီၤစ့ၢ်ကီးအီၤ, အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ် မ့ၢ်ဝဲတၢ်စီတၢ်ဆှံ, ဒီးပလီၢ်ပသီကစၢ်မ့ၢ်တၢ်ဒ်န့ၣ်အသိး, ပှၤတဂၤလၢမ့ၢ်မၤဟးဂီၤ ယွၤတၢ်လုၢ်ဟံၣ်, ယွၤကမၤဟးဂီၤစ့ၢ်ကီးအီၤ, အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ် မ့ၢ်ဝဲတၢ်စီတၢ်ဆှံ, ဒီးပလီၢ်ပသီကစၢ်မ့ၢ်တၢ်ဒ်န့ၣ်အသိး. တၢ်သးဝံၣ်တယုၢ်အံၤန့ၣ် ဖးမုာ်ညါနီၤ, အဃိန့ၣ်န့ၣ် ပနီၢ်ခိပနီၢ်ကစၢ်န့ၣ် မ့ၢ်ဝဲဒၣ်ယွၤတၢ်လုၢ်ဟံၣ်, ဒီးတၢ်လုၢ်လီၢ်စီဆှံန့ၣ်မ့ၢ်ဝဲဒၣ်ယွၤတၢ်, ယွၤ, တၢ်ဖံးတၢ်မၤလၢပမၤသ့ၣ်တဖၣ်န့ၣ် ပမၤဝဲဒၣ်ယွၤတၢ်လီၤ. အဃိန့ၣ်န့ၣ် လံာ်စီဆှံ, အဝဲဒၣ်လံာ်စီဆှံပာ်ဖျါထီၣ်န့ၢ်ပှၤနီၤ, စံးဆၢတၢ်မုာ်မုာ်န့ၣ် ဘီဃၢၤကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ကထူၣ်ဂဲၤဝဲတၢ်သးထီၣ်လီၤ. လၢနတၢ်အိၣ်မူအပူၤန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်အိၣ်န့ၣ် တၢ်ကတိၤသ့ၣ်တဖၣ်န့ၣ်မ့ၢ်အိၣ်န့ၣ် တၢ်အိၣ်ဖှိၣ်ဒိၣ်ထီၣ်ထီထီၣ်လဲၤထီၣ်တသ့ဘၣ်နီၤ. တၢ်သ့ၣ်တဖၣ်န့ၣ် မ့ၢ်တအိၣ်ဘၣ်န့ၣ် ပမ့ၢ်လဲၤလၢယွၤတၢ်လုၢ်လီၢ်စီဆှံဘၣ်ဆၣ်သနာ်က့န့ၣ် ပကမဲာ်ချံမ့ၢ်ဂ့ၤ တၢ်တမံၤမံၤဂ့ၤ ပကမၤထဲ ပကမၤသကိးထဲတၢ်ကွၢ်လၢတမုာ်တမၢ်သ့ၣ်တဖၣ်လီၤ. အဝဲန့ၣ်တဘၣ်ကစၢ်ယွၤအသးဘၣ်နီၤ. အဃိန့ၣ်န့ၣ် စံးဆၢတၢ်မုာ်မုာ်န့ၣ် ဘီဃၢၤကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ကထူၣ်ဂဲၤတၢ်သးထီၣ်လီၤ. ပမ့ၢ်စံးဆၢတၢ်မုာ်မုာ်န့ၣ် အကဘၣ်ပှၤဂၤအသးလီၤ ကမုာ်ပှၤသးနီၤ. အဃိန့ၣ်ဒီး တၢ်ဖံးတၢ်မၤလၢပမၤန့ၣ် ကလဲၤသးဂ့ၤဂ့ၤဝးဒီးကမုာ်ခုၣ်ခုၣ်လီၤ. ဘၣ်ဆၣ်မ့မ့ၢ်တၢ်ကတိၤဆါန့ၣ် ကမၤအါထီၣ်ဝဲဒၣ်တၢ်သးထီၣ် ဒီးပှၤကညီဖိသ့ၣ် ဒီးပဝဲပှၤကညီဖိ ပဝဲကိးဂၤဒဲးသ့ၣ်တဖၣ်လၢပလဲၤဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပတလဲၤဒ်သိး ပမၤယွၤတၢ်ဘၣ်နီၤ. ပလဲၤဒ်သိး တၢ်ကွၢ်လိာ်သးတမုာ်တမၢ်ဘၣ် တၢ်သူၣ်ကံၢ်သးကါလိာ်သး တၢ်သ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် ဘၣ်ဆၣ်မ့ၢ်တုၤလၢပကတဲလဲၣ်လၢပမ့ၢ်မၤကမၣ်လိာ်သးန့ၣ် ပဘၣ်ဃ့ဘျၣ်သးတၢ်ကမၣ်လီၤ. ပကတဲလဲၣ်လၢ အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးန့ၣ်လီၤ. က့ၤအဃိန့ၣ်န့ၣ် အဝဲဒၣ် လၢတၢ်အိၣ်ဖှိၣ်အပူၤန့ၣ်န့ၣ် အဝဲဒၣ်ပကဘၣ်သူဝဲဒၣ်တၢ်ကတိၤမ့ၢ်နီၤ. တၢ်ကတိၤ စံးဆၢတၢ်မုာ်မုာ်န့ၣ် ဘီဃၢၤကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ကထူၣ်ဂဲၤတၢ်သးထီၣ်လီၤ. အဃိန့ၣ်ဝဲဒၣ်တၢ်ကတိၤကဘျံးကဘျၣ်နီၤ တၢ်ကတိၤကဘျံးကဘျၣ် ဒ်သိးနဃ့ပှၤဂ့ၢ်ပှၤကျိၤသ့ၣ်တဖၣ်န့ၣ်န့ၣ် တကြၢးလၢပကဘၣ်လဲၤစိာ်လၢတၢ်လုၢ်လီၢ်စီဆှံဘၣ်နီၤ. ပလဲၤသူတသ့ဘၣ်. ဘၣ်မနုၤအဃိလဲၣ်လၢ တၢ်ကတိၤကဘျံးကဘျၣ်သ့ၣ်တဖၣ်န့ၣ်မ့ၢ်အိၣ်န့ၣ်နီၤ ပမ့ၢ်လဲၤမၤယွၤတၢ်ဆါက့ တမ့ၢ်လၢပသးကအိၣ်လၢကစၢ်ယွၤ ဘၣ်မနုၤအဃိပှၤမ့ၢ်ကတိၤကဘျံးကဘျၣ်န့ၣ် ပကနၣ်တမုာ်န့ၣ်ဘၣ် ပှၤမ့ၢ်ဃ့ပှၤဂ့ၢ်ပှၤကျိၤသ့ၣ်တဖၣ်န့ၣ် ပကနၣ်တမုာ်ဘၣ်. အဃိန့ၣ်န့ၣ် တၢ်သ့ၣ်တဖၣ်န့ၣ်မ့ၢ်အိၣ်န့ၣ်န့ၣ် ပမ့ၢ်လဲၤမၤတၢ်လၢယွၤတၢ်လုၢ်လီၢ်စီဆှံသ့ၣ်တဖၣ်န့ၣ် ပကမၤထဲ တၢ်ကွၢ်လိာ်သးတလံလီၤ. နၤန့ၣ်နဃ့ယံၤ နကတိၤတရီပာ် နကတိၤယၤသ့ၣ်တဖၣ် ပကထံၣ်လိာ်ပသးထဲတၢ်ကမူၤကမၣ်သ့ၣ်တဖၣ်လီၤ. အဃိန့ၣ်န့ၣ် မ့ၢ်လဲၤလၢယွၤတၢ်လုၢ်လီၢ်စီဆှံန့ၣ် တၢ်ကတိၤကဘျံးကဘျၣ် တၢ်ကတိၤဃ့လိာ်သးဂ့ၤသ့ၣ်တဖၣ်န့ၣ် အိၣ်တသ့ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢ ပကဘၣ်ဂုာ်ကျဲးစၢး ဆိကမိၣ်ထံထံဆးဆးနီၤ တချုးပကလဲၤလၢယွၤတၢ်လုၢ်လီၢ်စီဆှံဘၣ်ဆၢကတီၢ်န့ၣ်နီၤ. အဃိန့ၣ်န့ၣ် ပလဲၤလၢယွၤတၢ်လုၢ်လီၢ်စီဆှံ ပသးမ့ၢ်တလဲၤလၢကစၢ်ယွၤအိၣ်လၢသူၣ်လၢသးန့ၣ် လဲၤတဂ့ၤအိၣ်လၢဟံၣ်န့ၣ်. အဃိန့ၣ် ပမ့ၢ်လဲၤဝဲဒၣ်လၢယွၤတၢ်လုၢ်လီၢ်စီဆှံန့ၣ် လဲၤလၢသူၣ်လၢသးနီၤ ဘၣ်တံာ်ကွံာ်တၢ်ဘၣ်အူဘၣ်သီသ့ၣ်တဖၣ်လၢဟံၣ်ပူၤဃီပူၤ ပလဲၤလၢအအိၣ် လဲၤဘူၣ်ထီၣ်ဘါထီၣ်လၢသူၣ်လၢသးဒ်သိးအဝဲဒၣ်ကကံ ဒ်သိးပကလဲၤလၢယွၤတၢ်ဒ်သိး တၢ်သူၣ်ခုသးခု တၢ်သူၣ်ဖှံသးညီ မ်ပသုတလဲၤလၢယွၤဟံၣ်လၢတၢ်ဒဲးဘးသ့ၣ်တဖၣ်လၢအအိၣ်လၢပူၤပူၤဒံး လဲၤဒ်သိးလဲၤလၢယွၤအိၣ် ဘၣ်မနုၤဃိလဲၣ်လၢတုၤဆူညါအလိၤန့ၣ် ကစၢ်ယွၤ အဝဲဒၣ်ပတဲလၢသ့စီကွံာ်ပတၢ်ဒဲးဘးလဲၣ်. အဃိန့ၣ် ပမ့ၢ်လဲၤလၢယွၤတၢ်လုၢ်လီၢ်စီဆှံန့ၣ် လဲၤလၢသူၣ်လၢသး လဲၤဒ်သိးပှၤလၢ ဒ်သိးပမ့ၢ်ယွၤအဖိအလံၤ ပလဲၤဒ်သိးလဲၤလၢယွၤ လဲၤလၢတၢ်သးကစီၣ်ပူၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်သူ ပကဘၣ်ဖံးမၤလၢယွၤတၢ်လုၢ်လီၢ်စီဆှံန့ၣ်လီၤ. သးလၢကစီၣ်လၢယွၤလိၣ်ဘၣ်ဝဲ သးတၢ်တီတၢ်လိၤသ့ၣ်တဖၣ် သးတၢ်ဆီၣ်လီၤသးသ့ၣ်တဖၣ် အဃိန့ၣ် ယွၤတၢ်သးခုဖျၢၣ်န့ၣ်အိၣ်လီၤမးနီၤ လၢလံာ်စီဆှံအပူၤမးနီၤ. အဃိန့ၣ်ဒီးပကဂုာ်ကျဲးစၢးနီၤ စံးဆၢတၢ်မနုၤပှၤဃီဝံၤတၢ်သးထီၣ် အဝဲအိၣ်စ့ၢ်ကီးလၢလံာ်စီဆှံပူၤလီၤ. မ့ၢ်ဆၢက့ယဃုတဘၣ်ဒံး ယဃုမ့ၢ်ဘၣ်န့ၣ်မး ယကဟဲပာ်ဖျါဆူမးနီၤ အိၣ်လၢလံာ်စီဆှံဖဲလဲၣ်ဒ်လဲၣ်သ့ၣ်ညါမးနီၤ. မ့ၢ်ဆၢက့ဘၣ်ကွၢ်ဃုဘၣ်ဖးကတီၢ်ယီမးနီၤ. အဃိန့ၣ် ဝဲန့ၣ်မ့ၢ်ဝဲတၢ်လၢအရ့မးလီၤ. က့မီ ယကတဲတၢ်ပှဲၤလီၤနီၤ ဒီးတၢ်သးဝံၣ်တဆၢန့ၣ်မုာ်ဒိၣ်မးနီၤ နသုမ့ၢ်ကနၣ်မ့ၢ်မုာ်န့ၣ် သုလဲၤဃုသ့လီၤမးနီၤ လၢပှၤကညီတၢ်သးဝံၣ်မးနီၤ အဝဲဒၣ်လၢ ပမ့ၢ်ယွၤတၢ်လုၢ်ဟံၣ် အဝဲဒၣ် စီၤလါသီဝါမးနီၤ အဝဲသးဝံၣ်ဝဲမးနီၤ သုလဲၤဒိကနၣ်မးနီၤ ကနၣ်အသးဝံၣ်ဒီးကနၣ်မုာ်ကမး ယကတဲတၢ်ပှဲၤပှဲၤလီၤမးနီၤ တၢ်လၢယဟဲတဲန့ၣ်တမ့ၢ်ဝဲဒၣ်လၢယတဲဆါသုနီတဂၤမးနီၤ အိၣ်ဒီးထဲယပာ်ဖျါထီၣ်ဝဲမးနီၤ. အဃိန့ၣ် တၢ်လၢယွၤတၢ်လုၢ်ဟံၣ်န့ၣ်နီၤ အဝဲဒၣ်ပကဘၣ် ပမ့ၢ်လဲၤန့ၣ် ပကဘၣ်လဲၤဒ်လဲၣ်မးနီၤ. အဃိတၢ်သးဝံၣ်တယုၢ်န့ၣ် အဝဲဒၣ် ပတဲလၢအဝဲဒၣ်သးဝံၣ်ဒီးဘၣ်ထွဲတၢ်လၢတၢ်ကတိၤလၢကကတိၤအံၤမးနီၤ. အဃိန့ၣ်ဒီးယဆိကမိၣ်လၢ အဝဲဒၣ်တၢ်ကတိၤလၢကတိၤသ့ၣ်တဖၣ်န့ၣ် ကကဲဝဲတၢ်ဂံၢ်တၢ်ဘါလၢသုဂီၢ် ဒီးမ့ၢ်ဝဲတၢ်ဟ့ၣ်ခီဟ့ၣ်နီၤလီၤစ့ၢ်ကီး ဒီးကကဲဘျုးကဲဖှိၣ်လၢသုဂီၢ်စ့ၢ်ကီးမးနီၤ. အဃိန့ၣ် တၢ်စံးတၢ်ကတိၤလၢကတိၤဝံၤတနံၤန့ၣ် မ့ၢ်ကမူၤကမၣ် မ့ၢ်တဘူၣ်တဘၣ်ဒီး အဝဲဒၣ်မ့ၢ်ကဲဝဲတၢ်သးထီၣ်လၢသုဂီၢ်ဒီး ဝံသးစူၤပျဲတၢ်ကမၣ်ကိးဝဲဒၣ်တက့ၢ်နီၤ. အဃိန့ၣ် မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. Bye bye.